ဒိၣ်, မ့ၢ်လီၤဂာ်လၢပလီၢ်သူၣ်ဂၤတဒိၣ်, တၢ်အဲၣ်ကီဘၣ်တ့ကီကီခဲခဲဘၣ်, ယဲတၢ်တရၢန့ၣ် ယမံမးန့ၣ် တဟးတၢၤဝံၤဧါ, ယက့ၤစိာ်ပတုၤလၢယဟံၣ်လၢယဒဲပူၤန့ၣ် ယဘျးလီၤတခါတခါတၢ်တၢ်ဟ့ၣ်တၢ်ဟ့ၣ်ဘၣ်, အဃိသတး ယစိာ်တၢ်တပူၤလၢ ပတုၤလၢယဒဲလၢယဟံၣ်လီၤ, ယပာ်လုၢ်ပာ်ပှ့ၤအီၤတၢ်တခါအံၤန့ၣ်, ဘၣ်တဘျီန့ၣ် ပလဲၤသိၣ်လိတၢ်လၢ မြောင်းမြ, မြောင်းမြတခါန့ၣ် ပှၤသိၣ်လိတၢ်ယဲၢ်ဂၤဃၢဖဲန့ၣ်ခါဆၣ်မုၢ်မ့ၢ်မးမးအိၣ်ဒံးဒီး ပသိၣ်လိသကိးတၢ်, မ့ၢ်ဝဲဒၣ် သရၣ်သမါတၢ်မၤလိအီၤနီၤ, တနံၤတဘျီဘၣ်မး ကီးထံတၢ်စ့ဝဲတ့ၢ်ကီၢ်ပတံၤမြောင်းမြမး, မၤတဘျီဒၣ် ပှၤဟ့ၣ်ပှၤတၢ်အံၤလီၤ, ပကးဒံးဘၣ်ပှၤဟ့ၣ်ပှၤစ့ၢ်ကီး, ဖီဒ်သိးပှၤကဆဲးဒုးဘၣ်, ဒီးပှၤဆဲးဒုးဘၣ်တဂၤတဂၤ, တုၤလၢ ပှၤကဆဲးဒုးညါတဘျီဒီး ဖိသၣ်မုၣ်တဂၤဟဲစိာ် အထးအဖးဒိၣ်, ဒီးအဖီဆံးဆံးဖိ, အဝဲသးကဆဲးတဘျီဒီး ဖဲအဆဲးခါအီၤ မဲာ်အူသံယၤလီၤ, မဲာ်အူသံဝဲ အဝဲဆဲးတဘျီတုၤဘၣ်လံ လၢတၢ်ခံးကျါန့ၣ် တၢ်နးတၢ်ဖှီၣ်ဘၣ်လံ, ဒီးပှၤအိးထီၣ် မဲာ်အူကဟး တဟဲပၢၢ်ထီၣ်ဘၣ်ဒီး ယတဲဘၣ်ယိဘၣ်ယိ အဝဲတဲ တၢ်ကမၤထဲန့ၣ်, မၤန့ၣ်မ့ၢ်ဘၣ် ယတူၢ်တပှဲၤလၢၤဘၣ်, ဘၣ်ဆၣ်ဒီးယက့ၤစိာ် တၢ်တဘိန့ၣ်ဒီး ယက့ၤတုၤလၢယဟံၣ် ယဘျးလီၤဃာ်ဘၣ်ပာ်သးတၢ်, တၢ်တဘိလၢအဝဲမၤနးယၤ, ယမ့ၢ်က့ၤကွၢ်က့ၤတၢ်တဘိတဘိတဘိတၢ်ခဲလၢာ်န့ၣ် ကဲထီၣ်တၢ်သ့ၣ်နီၣ်လၢယဂီၢ်, တၢ်လၢအဂၤဒ်တအိၣ်ဘၣ်အိၣ်ဒၣ်တၢ်တရၢလီၤ. အဃိသတးသုဟ့ၣ်အတၢ်တဘိလၢစံးဘျုးဘၣ်သု တကးဒံးဘၣ်, ပထံၣ်ဘၣ်လၢ သရၣ်မုၣ်တဂၤ အဝဲ ကတိၤတၢ်ဘီ ယကနၣ်ဝဲဒၣ်ယပိာ်ထွဲဘၣ်ခံဘီ, သရၣ်မုၣ်တဂၤ အဝဲစံးဘျုးတၢ်လၢလၢပှဲၤပှဲၤလီၤ. လၢတၢ်န့ၣ်အဃိသတးဒီး ပတကြၢးတဘၣ်ထဲတဘၣ် မ့ၢ်ယၤပှၤပတီၢ်ပူၤနါစံးနါစိၤ, ပှၤတဲဒၣ်ပတၢ်တခးလီၤ ဘၣ်ဆၣ်ဒီး သုစံးဘျုးဘၣ် အါတဘၣ် ဒီးအဝဲတဂၤသးဝံၣ်တၢ်အီၤ, ဒီးလၢပကဘၣ်မၤဒ်လဲၣ် ဒီးပအိၣ်ဘၣ်တသ့လၢၤဘၣ်, လၢခံတဘျီဘၣ်မၤဘၣ် ခဲမ့ၢ်မၤသးခါ ဒီးပအိၣ်တသ့ဘူၣ် ဘၣ်မနုၤ တၢ်လၢတၢ်ဟ့ၣ်ခီဟ့ၣ်နီၤလၢပာ်ဃာ်ဒီးပခိၣ်နၢ်ဒီးတၢ်အိၣ်ဖှိၣ်အတၢ်ဘၢၣ်စၢၤန့ၣ် ဒ်မ့ၢ်တၢ်လၢအကါဒိၣ်ကတၢၢ်ဒ်မ့ၢ် မ့ၢ်ဒၣ် တနံၤညါအံၤပတဲဒၣ်ဒ်နီၢ်နီၢ်တခီအိၣ်ဒၣ် introduction လီၤမး, တၢ်လၢအကါဒိၣ်သ့ၣ်တဖၣ်န့ၣ် ဒ်အိၣ်အကလုာ်ကလုာ်ဘၣ်မနုၤလဲၣ်, တၢ်အိၣ်ဖှိၣ်ဒီးခိၣ်နၢ်သ့ၣ်တဖၣ် အတၢ်ဘၣ်လီၤမ့ၢ်တအိၣ်ဘၣ်န့ၣ် ဒီးတၢ်အိၣ်ဖှိၣ်သ့ၣ်လၢတၢ် ကဒံကဒါတကးဒံးဘၣ် တဘျီလီၤကဲထီၣ်တၢ်လီၤမုၢ်လီၤဖးအိၣ်, လၢတၢ်န့ၣ်အဃိသတးဒီးမ့ၢ် တၢ်ကူၣ်ဘၣ်ကူၣ်သ့တခါလၢအကါဒိၣ် တနံၤညါအံၤ ယစံးဘျုးဘၣ်သရၣ်လၢအဃုထၢန့ၢ်ယၤ ဒီးတၢ်အိၣ် တၢ်ဂ့ၢ်တၢ်ကျိၤတခါအံၤ ဒီးခါဆူညါ ပကဘၣ်မၤလိအါထီၣ်ဒံး လၢတၢ်န့ၣ်အဃိသတးဒီး ယဆၢဂ့ၤဆၢဝါဘၣ်သု သုကမ့ၢ်ခိၣ်နၢ်လၢ ဒ်သိးပှၤလီၤဂာ်လၢ ပှၤလုၢ်ဂၤလၢအစိာ် ပှၤသံတဂၤ ပှၤသံတခီပၤတဂၤ ဆူကစၢ်ခရံာ်အအိၣ် သုဝဲဒၣ်စ့ၢ် သုကမ့ၢ်ခိၣ်နၢ်သ့ၣ်တဖၣ်လၢစိာ်ဝဲဒၣ်တၢ်အိၣ်ဖှိၣ်တၢ်အိၣ်ဖှိၣ်ဖိခဲလၢာ်ဆူ ကစၢ်ယ့ၣ်ၡူးခရံာ်အဂီၢ်ထံးကတုၤအဂီၢ်န့ၣ် မ့ၢ်ဝဲဒၣ်ဆၢဂ့ၤဆၢဝါဒၣ်သုဘၣ်ပာ်သူၣ်ပာ်သးမၤပှဲၤသုမူဒါလီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး ပဝဲဒၣ် ကိးကံဝါဝါ မ့ၢ်ပှၤမံၤဟူသးဖျါ ပတၢ်ပသ့ၣ်နၢ်မုၢ် မ့ၢ်ပှၤလၢတၢ်သးခု တနံၤအံၤမ့ၢ်တၢ်ဆီန့ၣ် လၢနၤယၤပဒိးန့ၢ် သရၣ်နီၢ်ကစၢ် အဲၣ်သိၣ်လိပှၤ ပဝဲဖိလံၤသ့ၣ်တဖၣ် တၢ်အိၣ်မူဆူညါ ကဒိၣ်ထီၣ်လၢသူၣ်လၢသး မၤပတၢ်အိၣ်ဖှိၣ်တၢ်မၤ ဖဲတၢ်သ့လၢအိၣ်ဒီးနၤ တၢ်ကူၣ်ဘၣ်ကူၣ်သ့တဖၣ် နဟ့ၣ်လီၤပှၤ နသိၣ်လိပှၤ ပစံးဘျုးက့ၤ ပသရ့ဘၣ်နၤ, မ်နအိၣ်ဆူၣ်အိၣ်ချ့ ပှဲၤဒံးပှဲၤဘၣ်, မ်ယွၤဆိၣ်ဂ့ၤနၤ, မ်ယွၤမ့ၢ်ကလဲၤနီၢ်နၤ, မ့ၢ်ပတၢ်ဆၢဂ့ၤစံးဘျုးက့ၤနၤ, မ်ယွၤဆိၣ်ဂ့ၤနၤ, မ်ယွၤကပူၤန့ၢ်နၤဆူညါ, မ့ၢ်ပတၢ်ဆၢဂ့ၤစံးဘျုးက့ၤနၤ. ဘၣ်ဆၣ်သနာ်က့န့ၣ် ယဃ့ကညးလၢ သုကကွၢ်ပာ်က့ၤတၢ်ဂ့ၢ်စံးဘၣ်ဆၣ် ဒီးပဖုနီၢ်ကစၢ်ဒၣ်ဝဲ ကကွၢ်ကပာ်က့ၤတၢ်ဂ့ၢ်စံးဘၣ်ဆၣ်န့ၣ်လီၤ. အဆိကတၢၢ်န့ၣ် ပဘၣ်စံးဘျုးကစၢ်ယွၤလၢအဆှၢဃီၤပဖု လၢကီၢ်အမဲရကၤပူၤ တမ့ၢ်တၢ်ဘၣ်ဆၣ်ဘၣ်ကီဘၣ်, မ့ၢ်ကစၢ်ယွၤတၢ်ရဲၣ်တၢ်ကျဲၤလီၤ. ပနၢ်ဟူလၢဖုဖု Trump န့ၣ် အဝဲဒၣ်ပဲာ်ဝဲဒၣ်ကီၢ်ပယီၤလၢကဟဲဝဲဒၣ်လၢကီၢ်အမဲရကၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ပဖုဖုဟဲဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတဘျီဃီပဘၣ်စံးဘျုးစ့ၢ်ကီးပကဝီၤခိၣ်နၢ် ပှၤတီခိၣ်ရိၣ်မဲဒၣ်သ့ၣ်တဖၣ် လၢအဝဲသ့ၣ်တဖၣ်န့ၣ် ဃုန့ၢ်ပှၤတၢ်ခွဲးတၢ်ယာ် ပဝဲခိၣ်နၢ်သ့ၣ်တဖၣ်လၢပကတိၤန့ၢ်ဘၣ်တၢ်ခွဲးတၢ်ယာ်လၢ ပကမၤလိဘၣ်တၢ် ဒီးပကဒိၣ်ထီၣ်ထီထီၣ်ဘၣ်ဝဲဒၣ် ဒီးပကမၤစၢၤက့ၤတၢ်လၢပတၢ်အိၣ်ဖှိၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိ ပစံးဘျုးဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးပစံးဘျုးဘၣ်က့ၤပဖုဖုဒိၣ်မး တနံၤညါအံၤဒုး အဝဲဒုး ယတထံၣ်ဘူး trainer ယတထံၣ်ဘူး professor လၢအတဲပသံးတၢ်လၢ 3 နၣ်ရံၣ်အတီၢ်ပူၤဒီး အဝဲကစၢ်ဒီးတအိၣ်ဘှံးယဲၢ်ဘၣ် အတဟ့ၣ်ပှၤမၤလိတၢ်ဖိသ့ၣ်တဖၣ်လၢ break ဘၣ်နီၤ. အဝဲတဲပသံးတၢ်န့ၣ်စးထီၣ်လၢအဝဲမၤဝဲဒၣ်တုၤလၢအကတၢၢ်န့ၣ် ဆိကမိၣ်သးဝဲအသိၣ်လိတၢ်ဝံၤဘျီဒီး ပအိၣ်ဘှံးတစဲးဖိလီၤ. နာ်က့ခီဖျိလၢတၢ်သံကွၢ်သ့ၣ်တဖၣ်အဃိန့ၣ် အကစၢ်ဘၣ်ဟဲက့ၤစံးဆၢက့ၤတၢ်အဃိန့ၣ် 3 နၣ်ရံၣ်ပှဲၤပှဲၤလီၤ. အဃိန့ၣ် ပစံးဘျုးကစၢ်ယွၤလၢအဟ့ၣ်အီၤ တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢအဝဲတဲဒၣ်န့ၢ် 3 နၣ်ရံၣ်ပှဲၤပှဲၤအကလံၤဖိသ့ၣ်တဖၣ်န့ၣ် စးလၢခီၣ်ထံးလၢအကတၢၢ်န့ၣ် okay လီၤ. ပဝဲန့ၣ် ပဘၣ်စံးဘျုးကစၢ်ယွၤလၢပနၢ်ဖိန့ၣ် ဝံၤဒံး ပတဟဲကၠီၤန့ၢ်အီၤဂီၤဘံၣ်ဘၣ်နီၤ, ဂီၤဘံၣ်ထံဘၣ် ပဟဲကၠီၤန့ၢ်ဘၣ်လၢ coffee အီၤန့ၣ် ကိးညါန့ၣ်မ့ၢ်နီၤ. အဒီးတနံၤညါအံၤန့ၣ် တၢ်လၢပမၤလိန့ၢ်အီၤ တၢ်လၢယနီၢ်ကစၢ်ဒၣ်ယဲတဂၤလၢ ယကစိာ်မူစိာ်ဂဲၤအီၤန့ၣ် မ့ၢ်ဒၣ် ပှၤဝဲဒၣ်ခိၣ်နၢ်ပလီၢ်ဂၤဒ်သိးပှၤလွံၢ်ဂၤ လၢအလဲၤစိာ်ဝဲဒၣ်ပှၤသံတခီတဖၣ်တဂၤလၢ ကစၢ်ယ့ၣ်ၡူးခရံာ်အအိၣ် လၢပတၢ်လဲၤကျဲအပူၤ နလွံၢ်ဂၤညါ နကလဲၤစိာ်ပှၤဆါတဂၤအံၤန့ၣ် တမ့ၢ်တၢ်လၢအညီဘၣ်. တၢ်ကတိၤဖိလၢယမၤန့ၢ်အီၤန့ၣ် မ့ၢ်ဒၣ်ဝဲဒၣ် ပကဘၣ် work together ပကဘၣ်မၤသကိးတၢ်တပူၤဃီလီၤ. ဒ်သိးပှၤဆါတဂၤအံၤကလဲၤတုၤလၢ ကစၢ်ယ့ၣ်ၡူးခရံာ်အအိၣ်န့ၣ် ပဝဲပှၤလွံၢ်ဂၤ, ပှၤလွံၢ်ဂၤဘၣ် ခိၣ်နၢ်လၢကီၢ် အဝဲဒၣ်ပကဝီၤအပူၤပှၤကိးဂၤဒဲးန့ၣ် ပကဘၣ်လဲၤသကိးတၢ်တဘျီတခီၣ်န့ၣ် မ့ၢ်ပကဘၣ်ဒုးကူလီၤသးတဂၤဖိတဂၤဖိဧါ, မ့ၢ်တဘျီတခီၣ်န့ၣ် ပကဘၣ်မ့ၢ်ဆဲးဆိၣ်ထီၣ်သး ပကဘၣ်ဆဲးဆိၣ်, မ့ၢ်တဘျီတခီၣ်န့ၣ် ပကဘၣ်မၤကပၢၤလီၤပသး, ပကဘၣ်ထီၣ်ပသံလၢဟံၣ်တဖျၢၣ်အဖီခိၣ်န့ၣ် တမ့ၢ်တၢ်ညီဘၣ်. ဘၣ်ဆၣ်သနာ်က့ တနံၤညါအံၤ တၢ်လၢပမၤလိန့ၢ်အီၤသ့ၣ်တဖၣ်အိၣ်အကလုာ်ကလုာ်, ဘၣ်ဆၣ်သနာ်က့လၢပှၤလွံၢ်ဂၤကတုၤ လၢပှၤဆါတဂၤကထံၣ်ဘၣ်ခရံာ်န့ၣ် မ့ၢ်ဒၣ်ဝဲဒၣ်တၢ်မၤသကိးတၢ်လီၤ. ပကဘၣ် work together လီၤ. အဃိန့ၣ် ပမၤလိန့ၢ်တၢ်ဒီဒူၣ်, ဒီးတဘျီဃီန့ၣ် အဝဲဒၣ်ပကထံၣ်ဘၣ်လၢပဖုဖုတဂၤန့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ဒီဒူၣ်ဒီထၢညါနီၤ. အဝဲန့ၣ်ကွဲးလံာ်ကွဲးလဲၢ် သ့စံးသ့ကတိၤ လၢယတၢ်အိၣ်ဖှိၣ်လၢန့ၣ်ခါန့ၣ် ပှၤဖိသၣ်ဟဲညါဒီဒူၣ် ပှၤဘၣ်လဲၤဖံးလဲၤမၤတၢ်အဃိန့ၣ်မ့ၢ် ပှၤဟဲတချုးဘၣ်အဃိန့ၣ် တနီၤနီၤဆှၢလီၤဖိဆှၢလီၤလံာ်နီၤ. ပှၤဟဲလၢပှၤကမၤလိဘၣ်တၢ်အဂီၢ် ပှၤအဲၣ်ဒိးဟဲလီၤနီၤ. ပှၤအဲၣ်ဒိးထံၣ်ဝဲဒၣ်ပဖုလုၢ်ဒိၣ်ပှ့ၤဒိၣ်တဂၤအံၤ ပှၤထံၣ်အီၤလၢ Facebook အပူၤလံ ပှၤထံၣ်အီၤလၢ YouTube အပူၤလံ တလၢဒံးဘၣ် ပှၤဘၣ်သးထံၣ်အီၤလၢ face to face. နာ်က့ပဝဲတနံၤညါ ပဒိးန့ၢ်ဘၣ်တၢ်ခွဲးတၢ်ယာ်အံၤဒိၣ်မး လၢပဟဲထံၣ်ဘၣ်အီၤလၢ အဝဲဒၣ်မဲာ်သကိးမဲာ် ဒီးတၢ်လၢယမၤလိန့ၢ်လၢအအိၣ်တမံၤန့ၣ် အဝဲမ့ၢ်ခိၣ်နၢ်တဂၤလၢ သရၣ်တဂၤလၢပကတဲဝဲဒၣ် ခ့ၣ်မံၤနီၤ. အဝဲဒၣ်ပကတဲဝဲဒၣ်လၢ အဝဲဒၣ်ခ့ၣ်မံၤနီၣ်မံၤနီၤ အဝဲချုးစိၤနီၤ အဝဲမၤဘၣ်တၢ်ဒီးပှၤသးပှၢ်လၢညါတစိၤ မၤထံၣ်ဘၣ်တၢ်အိၣ်မူလၢခံတစိၤ ခီဖျိလၢတၢ်ဖးလံာ်ဖးလဲၢ်အဃိမ့ၢ်ဂ့ၤ ခီဖျိလၢတၢ်ဟးဘၣ်လၢထံကီၢ်တဘျုးဘ့ၣ် ဘၣ်ဆၣ်သနာ်က့ ခီဖျိလၢအဝဲမ့ၢ်ပှၤတဂၤလၢပာ်ကစၢ်ယွၤလၢနီၣ်ဂံၢ်တၢ ဟ့ၣ်ကစၢ်ယွၤလၢတၢ်ဂ့ၤကတၢၢ်လီၤ. တနံၤညါအတၢ်စံးဆၢသ့ၣ်တဖၣ်န့ၣ် ဘၣ်ယသူၣ်ယသးဒိၣ်မး ယထံၣ်န့ၢ်ဝဲဒၣ် ခိၣ်နၢ်ရူၢ်အသဲးလၢလၢပှဲၤပှဲၤလၢအဝဲ ပကဘၣ်ဘၣ်ပာ်ဒိၣ်မုၢ်အိၣ်ဘှံးနံၤစီဆှံ ဒီးပကဘၣ်မ့ၢ်ပှၤသ့ၣ်တဖၣ်လၢမၤဆိတၢ်လၢကစၢ်ယွၤအဂီၢ် ဒ်တဟါညါအံၤန့ၣ်နီၤ အဝဲဒၣ်တၢ်သးဝံၣ်ဖိတယုၢ်လၢယွၤကကွၢ်က့ၤပှၤအဃိန့ၣ် တဘျီတခီၣ်န့ၣ် လၢပမၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပသူၣ်ကနီၤပသးကနီၤ ပကနီၤကရဲးလၢ ပဖိဆံးလံၤဆံးဖဲန့ၣ် ပတၢ်ကိၢ်တၢ်ဂီၤလၢပဟံၣ်ပဃီကလုာ်ကလုာ် ဘၣ်ဆၣ်သနာ်က့ တနံၤညါအံၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါပဝဲနၤယၤသ့ၣ်တဖၣ်ကိးဂၤဒဲးလီၤ. ဒီးပဆၢဂ့ၤဆၢဝါက့ၤဖုဖု ဖဲ 4 မိၤၡ့ အဆၢဒိၣ် 6 အဆၢဖိ 26 တဲဝဲဒၣ်ဒ်အံၤ, မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. အဃိန့ၣ် ပဆၢဂ့ၤအီၤ လၢကစၢ်ယွၤကဆှၢအီၤလၢတၢ်လဲၤကျဲဒီတဘိညါ ဒ်သိးတၢ်သးဝံၣ်ဖိလၢတဟါညါအံၤ ပသးဝံၣ်ဝဲ ယွၤကကွၢ်ထွဲနခံ, ကစၢ်ယွၤကကွၢ်ထွဲခံ စးထီၣ်လၢအဝဲဟးထီၣ်အလဲၤတတီၤဘၣ်တတီၤ ကစၢ်ယွၤကအိၣ်က့ၤဖှိၣ်က့ၤအီၤ ဒ်ထါစံးပတြၢၤ 121 အဆၢဖိ 7 တဲဝဲဒၣ်ဒ်အံၤ, ယွၤကဖိးတြီကွံာ်တၢ်လၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. အဃိန့ၣ် ပဆၢဂ့ၤဆၢဝါက့ၤပပုၢ် လၢကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ ကဟးဖှံလီၤဘၣ်ဒံးတၢ်ချံသ့ၣ်တဖၣ်အါအါဂီၢ်ဂီၢ်, ဒီးပဝဲလၢပမၤလိတၢ်ဖိသ့ၣ်တဖၣ်နာ်က့န့ၣ် ပကမ့ၢ်ပှၤသ့ၣ်တဖၣ်လၢ to learn, ပကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ်, ဒီးန့ၣ်ပမ့ၢ်ပှၤသ့ၣ်တဖၣ်လၢ to live, ပကအိၣ်မူထွဲအီၤ, တမ့ၢ်လၢပမၤလိဝံၤဒီးဝံၤဘၣ်, ဒီးတဘျီဃီန့ၣ် to serve, ပကမၤစၢၤက့ၤတၢ်လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ လၢပကဝီၤပူၤမ့ၢ်ဂ့ၤ, အဝဲအံၤန့ၣ် ပနာ်သပှၢ်ကတၢၢ်လၢတၢ်ချံလၢပပုၢ်ပုၢ်ဖှံလီၤဝဲတနံၤညါအံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤလိန့ၢ်တၢ်ဒီးဒိၣ်ထီၣ်ထီထီၣ်လၢပတၢ်အိၣ်ဖှိၣ်ပူၤန့ၣ်လီၤ. ပဆၢဂ့ၤဆၢဝါက့ၤပပုၢ်ပုၢ်, ကစၢ်ယွၤကအံးက့ၤကွၢ်က့ၤအီၤ, ကစၢ်ယွၤကဆှၢအီၤ လၢအတၢ်အိၣ်မူတၢ်လဲၤခီဖျိမုၢ်နံၤလၢကဟဲဒီးခါဆူညါန့ၣ်လီၤ. တၢ်ဘျုးဒိၣ်မး.